တနံၤညါအံၤ ကတဲပၠးဘၣ်ဃးပယီၤစီၤပၤတဂၤ, ပယီၤစီၤပၤတဂၤလၢအမံၤဒိၣ်သၣ်ဒိၣ်လၢပယီၤပာ်ကဲဝဲဒၣ်, ပယီၤယူးယီၣ်ပာ်ကဲဝဲဒၣ်ဒိၣ်မး, ဒီးလၢပယီၤကဟဲထီၣ်မၤန့ၢ်က့ၤဝဲရၤမတံအဂီၢ်န့ၣ် သူဝဲတၢ်ဒုးတၢ်ယၤအမံၤလၢကိးဝဲဒၣ် လၢကလီၤဝါကျိာ်န့ၣ် Operation အဝဲဒၣ် Isaiah န့ၣ်, အခီပညီတၢ်လၢ Operation Isaiah န့ၣ် အခီပညီဒ်လဲၣ်န့ၣ် မ့မ့ၢ်တဲလၢဖုၣ်ဖုၣ်လၢနၢ်ပၢၢ်ညီညီန့ၣ်, တၢ်လၢ Operation Isaiah အခီပညီန့ၣ် မၤသံဝံၤခဲလၢာ်လၢတၢ်သးကညီၤတအိၣ်ဘၣ်. တၢ်ပၢတၢ်ပြးန့ၣ် ပဘၣ်ပၢအီၤလၢတၢ်သွံၣ်လီၤ, ပတဘၣ်ပၢလၢတၢ်အဲၣ်တၢ်ကွံဘၣ်. အဝဲန့ၣ် Operation Isaiah အဝဲန့ၣ်အခီပညီမးလီၤ. ဒီးတၢ်လၢတၢ်ကတိၤ Isaiah အဝဲန့ၣ် အကဲဝဲ ပယီၤ, ပယီၤတဂၤန့ၣ်, ပယီၤတဂၤန့ၣ် အမံၤလၢ Isaiah, ပယီၤတဂၤန့ၣ် အမံၤဝဲဒၣ်လၢ Isaiah တဲဝဲဒၣ်. ဒီးလၢခံလီၤန့ၣ် အမံၤန့ၣ် လၢခံန့ၣ် တၢ်ဆီတလဲက့ၤအီၤလၢ အဝဲကဲထီၣ်က့ၤလၢအလောင်းဘုရားမးနီၤ. အဝဲခီမီလဲၣ် ပယီၤတဂၤန့ၣ် Isaiah န့ၣ် အကဲဝဲပှၤဖှီၣ်ဖိယာ်ဖိတဂၤလီၤ. အကဲဝဲဒၣ် ပယီၤတဂၤလၢအအိၣ်ဝဲဒၣ်လၢစွ့ၤဘိန့ၣ်, လၢသဝီမံၤလၢစွ့ၤဘိ, အိၣ်ဘူးဝဲဒၣ်လၢဝ့ၢ်တကူၣ်ဝ့ၢ်ဆၢခိၣ် အိၣ်ဖဲန့ၣ်ပံၤဒီးခိၣ်ဃၢၤတခွ့ၣ်တခီန့ၣ်လီၤ စွ့ၤဘိတဝီန့ၣ်. ဒီးအဝဲ ဖဲန့ၣ်ဆၢကတီၢ်န့ၣ် ဖဲအိၣ်ဖျဲၣ်ထီၣ်ဆၢကတီၢ်န့ၣ် ဖဲအညါဘီၣ်န့ၣ်ဆၢကတီၢ်န့ၣ် ဖဲန့ၣ်အခါန့ၣ် ဘၣ်လၢ တလၢၤန့ၣ် တလၢၤန့ၣ် တလၢၤပှၤကညီပှၤအိၣ်လၢတၢ်ဖီလာ်သ့ၣ်တဖၣ်န့ၣ် ကပျးသုဟီၣ်ခိၣ်ဂီၤလဲၣ်န့ၣ်, အဝဲန့ၣ် တလၢၤန့ၣ် တလၢၤမ့ၢ်ဂ့ၤ ပှၤကညီမ့ၢ်ဂ့ၤ ပာ်ဖှိၣ်အသးလီၤန့ၣ် ဒုးဝဲဒၣ်ပယီၤလံ. ဖဲန့ၣ်အခါန့ၣ် ဘၣ်လၢပယီၤစီၤပၤန့ၣ် ပၢတၢ်ကၠိကိးဝဲဒၣ်လၢအ့ဝၣ်န့ၣ်, အဝဲန့ၣ်ကွၢ်လၢတၢ်ကွဲးန့ၣ်အိၣ်လီၤ. အ့ဝၣ်န့ၣ် အ့ဝၣ်ပၢတၢ်ကၠိန့ၣ် အ့ဝၣ်န့ၣ် ပၢတၢ်ကၠိန့ၣ် မၤတၢ်နာ်ဝဲကျီန့ၣ် ပှၤတလၢၤဖိပှၤကညီဖိသ့ၣ်တဖၣ်န့ၣ် တူၢ်တပ့ၢ်ဘၣ်လီၤန့ၣ် တူၢ်တပ့ၢ်ဘၣ်လီၤန့ၣ် ထီဒါဝဲဒၣ်လီၤ ဒုးဝဲဒၣ်အ့ဝၣ်န့ၣ်မး, ဒုးဝဲဒၣ်အ့ဝၣ်န့ၣ်, ဒီးလၢပတဲမၤတၢ်ဖုၣ်လၢလၢာ်န့ၣ် ဒုးဝဲန့ၢ်လီၤ. ဒုးဝဲန့ၢ်လီၤန့ၣ် တၢ်လၢအ့ဝၣ်န့ၣ် အကဲဝဲပယီၤစီၤပၤဒီး ဒုးဝဲန့ၢ်လီၤန့ၣ် ဟဲက့ၤလီၤကၠီၣ်ဝဲလၢတၢ်ဖီလာ်. ဖဲန့ၣ် နကထံၣ်ဝဲအ့ဝၣ်န့ၣ် ကဘၣ်အံၤ အ့ဝၣ် ယကတိၤနီၣ်န့ၢ်စဲး အ့ဝၣ်န့ၣ် အဝဲန့ၣ် ဖဲတကထိကွဲးလီၤဝဲဖဲအံၤန့ၣ် နလဲၤဟံးန့ၢ်လၢ Britannica မးနီၤ, ဖဲ1753 န့ၣ် အဝဲန့ၣ် ခီယီမိၢ်ယီ ပှၤကညီယီ အဝဲဒၣ် ပှၤအိၣ်လၢတၢ်ဖီလာ်တပှဲၤန့ၣ် ထီဒါဝဲပယီၤန့ၣ်လီၤန့ၣ် ဒုးဝဲဒၣ်နၢၤဝဲဒၣ်ပယီၤန့ၣ်, ဒုးနၢၤလီၤဒုးခီမီန့ၣ် လဲၤသးလၢဖဲန့ၣ်ဆၢကတီၢ်န့ၣ် ပယီၤန့ၣ် ဟူးဝဲတန့ၢ်အဃိန့ၣ် ပယီၤတဂၤလၢအမံၤဝဲဒၣ် Isaiah လၢခံန့ၣ် ကဲထီၣ်က့ၤအလောင်းဘုရားန့ၣ်မးနီၤ. အဝဲဂဲၤဆၢထၢၣ်စံၣ်ယိၣ်ထီၣ်က့ၤပယီၤဖိသ့ၣ်တဖၣ်ဒီး တီခိၣ်ရိၣ်မဲဝဲဒၣ်ဒီး လၢခံန့ၣ် မၤနၢၤတၢ်တုၤဒၣ်လဲာ်လၢတလၢၤန့ၣ် ရှူ တလၢၤရှူမးတကးဘၣ်န့ၣ် ပတဲတၢ်ကတိၤလၢလၢာ်န့ၣ် အကဲဝဲပယီၤစီၤပၤတဂၤ ပတဲမးလၢပယီၤစီၤပၤတဂၤ ပယီၤစီၤပၤ ပယီၤဘီမုၢ်တခါလၢအမၤလီၤမၢ်ဝဲတလၢၤ တလၢၤဘီမုၢ် တလၢၤစီၤပၤသနူ ကလီၤစီၤပၤမးနီၤ. အဝဲန့ၣ် ကဲဝဲပှၤတဂၤလၢအမၤလီၤမၢ်ဝဲတလၢၤ အစီၤပၤတလၢၤကလုာ်မး. အဃိန့ၣ်ဒီး Isaiah န့ၣ် ကပျးသုကဒါလၢဟီၣ်ခိၣ်ဂီၤလဲၣ်ဒီး ကွၢ်ကပျးကဒါသုဟီၣ်ခိၣ်ဂီၤလဲၣ်တဘ့ၣ်ဒီး အဝဲန့ၣ် နမ့ၢ်ကွၢ်ဟီၣ်ခိၣ်ဂီၤဝဲဒၣ် ပကိးဝဲန့ၣ် လၢညါခါန့ၣ် တၢ်လၢတၢ်လီၢ်လၢ ယမ့ၢ်ကွၢ်လၢယပျးဟီၣ်ခိၣ်ဂီၤတဘ့ၣ်ဒၣ် အဝဲန့ၣ် တၢ်လီၢ်သ့ၣ်တဖၣ်အကဲဝဲတလၢၤဒီးပှၤကညီအဃိန့ၣ် သုမ့ၢ်မၤလိလၢပယီၤတၢ်အဝဲန့ၣ် ကဘၣ်သ့ၣ်ကွဲးဝဲဒၣ် မိၢ်ကယံၤအိၣ်ဖဲန့ၣ် မိၢ်ကယံၤအိၣ်ကွဲးလီၤဒၣ် အခီမီဖဲန့ၣ်ခါန့ၣ် ပှၤကညီဒီးတလၢၤန့ၣ် မၤသကိးတၢ်ဒီး ကလုာ်လၢဝဲဒၣ်ဖီလာ်သ့ၣ်တဖၣ် ပာ်ဖှိၣ်သးစုလီၤဒုးဝဲပယီၤဒီး အဝဲသူၣ်ထီၣ်ဝဲအတၢ်လီၢ်န့ၣ် အတၢ်လီၢ်အဃိန့ၣ် ကဲထီၣ်ဝဲဒၣ်လၢမိၢ်ကယံၤ ဖဲခါန့ၣ် ကဲဝဲတလၢၤစီၤပၤပၢတၢ် ဘၣ်ဆၣ်သနာ်က့န့ၣ် မိၢ်စယၤန့ၣ် ပယီၤန့ၣ် အိၣ်လၢတၢ်ခၢၣ်သးလဲၣ်န့ၣ် ပယီၤအိၣ်တၢ်ခၢၣ်သးလဲၣ်န့ၣ် ခီဖျိလၢအဝဲ တဲလဲၣ် ဘၣ်သ့ၣ်သ့ၣ်ဒီးပှၤပၢတၢ်ပြးဒီးကဆူၣ်ဒီးမ့ၢ်ဒီး ပယီၤတဲဝဲဒၣ်လၢ ပှၤသ့ၣ်တဖၣ်ပၢတၢ်ပြးတၢ်မၤနၢၤပယီၤအဃိန့ၣ် ပယီၤအိၣ်လဲၣ်န့ၣ် ပယီၤလၢမိၢ်စယၤ အောင်စယတဂၤအံၤန့ၣ် အဝဲဂဲၤဆၢထၢၣ်ဒီး ထီဒါဝဲဒၣ်တလၢၤ လၢခံကတၢၢ်န့ၣ် တၢ်မၤနၢၤတုၤဒၣ်လဲာ်လၢတလၢၤန့ၣ်ပျိး တလၢၤန့ၣ်ပျိး အနီၢ်ကီၢ်န့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် တၢ်လီၢ်လၢတဖၣ်အံၤန့ၣ် ယကဒါဟီၣ်ခိၣ်ဂီၤလၢဘ့ၣ်ဒီး အဝဲန့ၣ်လၢ ဟီၣ်ခိၣ်ဂီၤလၢ တၢ်စံၣ်စိၤတဲစိၤကွဲး တၢ်စံၣ်စိၤတဲစိၤကွဲးသးအဖီခိၣ်န့ၣ် တၢ်လီၢ်သ့ၣ်တဖၣ်အံၤလၢအပူၤကွံာ်ပယီၤတအိၣ်ဘၣ်အံၤ တၢ်လီၢ်ဒုးစးထီၣ်လၢအံၤန့ၣ် ဟဲလီၤဝဲတုၤလၢကတၢၢ်လီၤလၢဖီလာ်လီၤတုၤလၢဖီလာ်ကတၢၢ်တၢၢ်အံၤန့ၣ် လၢအပူၤကွံာ်န့ၣ်ပယီၤတအိၣ်ဘၣ်, ပယီၤတအိၣ်ဘၣ်. နာ်က့န့ၣ် ဖဲပယီၤအိၣ်ဖဲဒၣ်ဖဲတီၤငူဖဲန့ၣ် ဖဲဖဲအံၤန့ၣ် ပယီၤပၢတၢ်ဖဲကၠိၤဂၤန့ၣ် ပှၤလဲၤတလၢၤန့ၣ် လဲၤဒုးနၢၤဝဲဒၣ်အ့ဝၣ်န့ၣ် ဟံးန့ၢ်ဝဲအ့ဝၣ်ဝဲလီၤန့ၣ် ဟံးန့ၢ်ဝဲလီၤ ဟဲက့ၤလီၤကၠီၣ်ဝဲဒၣ် ဟဲက့ၤလီၤကၠီၣ်ဝဲဒၣ်ပယီၤလၢတနီၤ အဃိန့ၣ် ပယီၤန့ၣ်ဟဲလီၤအိၣ် ပယီၤန့ၣ်ဟဲလီၤကဒါက့ၤလံ. ဒီးမ့မ့ၢ်လၢခံဘျီဒုန့ၣ် လၢတၢ်ဒုးခံဘျီဒု လၢကီၢ်လီၤဝါလဲၤဒုးနၢၤဝဲဒၣ် ကီၢ်လီၤဝါလဲၤဒုးနၢၤဝဲဒၣ်ပယီၤစီၤပၤဝံၤလီၢ်ခံန့ၣ် ကီၢ်လီၤဝါန့ၣ်ဟဲသူၣ်ထီၣ်ဝဲဒၣ် အဝ့ၢ်ခိၣ်ဖဲတခါကိးလၢ ရန်ကုန် န့ၣ် ဖဲန့ၣ်အခါန့ၣ် ကီၤလၤဝါန့ၣ် ဟဲကၠီၣ်လီၤကဒီးပယီၤဖဲအံၤဒီး လီၤပယီၤသ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဝဲဖဲအံၤ, ဒီးမ့မ့ၢ်လၢတၢ်လီၢ်လၢဘျံးတဝဲၢ်လၢခီအံၤန့ၣ် က့ၤကဒါလၢလီၢ်ခံကဲး ဟီၣ်ခိၣ်အဝဲဒိၣ်တလၢမၤလီၤဆံးကဲး မၤလီၤဆံးကဲး အဝဲန့ၣ် နမ့ၢ်ကွၢ်လၢတၢ်စံၣ်စိၤတဲစိၤအပူၤန့ၣ် အခီမီန့ၣ် တၢ်လီၢ်လၢတကုာ်န့ၣ် တၢ်လီၢ်သ့ၣ်တဖၣ် ပတဲမးလၢတၢ်လီၢ်သ့ၣ်တဖၣ် အိၣ်ဒ်သိးလၢကီၢ်သူလ့ၤလၢပထံၣ်အီၤခဲအံၤန့ၣ်မး တဘျီခါန့ၣ် အကဲဝဲဒၣ်တလၢၤ အစီၤပၤတၢ်လီၢ်တလၢၤဒီးပှၤကညီတၢ်လီၢ်လီၤမး. အဃိန့ၣ် လၢအပူၤကွံာ်န့ၣ် ဒ်သိးယတဲလီၤ ပယီၤန့ၣ် အိၣ်ဝဲဒၣ်ဒီးတၢ်ခၢၣ်သးတကွ့ၢ်တကွီၢ်အံၤ ပယီၤအိၣ်ဖဲန့ၣ် ဒီး ခီလၢပှၤဒုးနၢၤဝဲပယီၤစီၤပၤအံၤဝဲန့ၣ် ဝဲလီၤကၠီၣ်ဝဲဒၣ်လၢန့ၣ် လီၤကၠီၣ်ဝဲလၢ ဒီးန့ၣ် ပယီၤဟဲလၢ ပယီၤန့ၣ်ဟဲလီၤအိၣ်အါထီၣ်က့ၤဖဲ ဒီးလၢခံဒီးကီၤလၤဝါလဲၤဒုးနၢၤဂၤ ပဝဲဒၣ် ပယီၤစီၤပၤလီၤန့ၣ် ကီၤလၤဝါဟဲလီၤကၠီၣ်ဒီးပယီၤလၢဒီး လၢဝ့ၢ်တကူၣ်သူၣ်လီၤသးဝ့ၢ်တကူၣ်လီၤ ပယီၤန့ၣ် ဟဲလီၤအါထီၣ်ကဒါ န့ၣ်အပူၤကွံာ်န့ၣ် မ့ၢ်ကွၢ်တၢ်စံၣ်စိၤတဲစိၤတၢ်လီၢ်သ့ၣ်တဖၣ်အိၣ်ဒၣ်တလၢၤဒီးပှၤကညီလီၤ. ပယီၤန့ၣ်အိၣ်နၤအိၣ်တစဲးတမှဲလီၤမး. အဃိန့ၣ် ဘၣ်မနုၤဃိပယီၤန့ၣ် ဟဲအိၣ်တုၤလၢလဲၣ်န့ၣ် ခီဖျိလၢတလၢၤန့ၣ် အိၣ်ဖဲန့ၣ် အ့ဝၣ် မ့ၢ်ဝဲလဲၣ် မ့ၢ်လၢ အောင်ဇေယျ န့ၣ် အောင်ဇေယျ န့ၣ် အဝဲခီဖျိတလၢၤပၢတၢ်န့ၣ် အဝဲတစဲးဝဲဘၣ်ဒီးထီဒါအဃိန့ၣ် လၢခံန့ၣ် တလၢၤအိၣ်ဖဲန့ၣ် တန့ၢ်လီၤလီၤန့ၣ် တလၢၤန့ၣ် ဘၣ်ဟးက့ၤစံၣ်လၢဟးက့ၤစံၣ် ဟးက့ၤစံၣ် ဟးက့ၤစံၣ် ဟးက့ၤတုၤလီၤလၢတဝဲၢ်လၢပၤန့ၣ် လၢခံန့ၣ် အောင်ဇေယျ န့ၣ် ဟဲဒုးဝဲဒၣ်တလၢၤသ့ၣ်တဖၣ်ပျိးလၢကၠီပျီလီၤန့ၣ် ပတဲလဲၣ်ဖဲတၢ်မ့ၢ်ကွၢ်လၢတၢ်စံၣ်စိၤတဲစိၤအပူၤန့ၣ် ပယီၤန့ၣ်မၤသံဝဲတလၢၤကိးဂၤဒဲးလီၤ. မုၢ်မုၢ်ခွါခွါဒိၣ်ဒိၣ်ဆံးဆံးန့ၣ် ကိးဝဲဒၣ်လၢ ကၢ်သိးကိးဝဲဒၣ် ဧရာဝတီ ဖဲဘၣ်ဃးလၢတလၢၤအိၣ်တၢ်လီၢ်ဝဲဒၣ်န့ၣ် တဲဝဲဒၣ် တၢ်ပျီပူၤန့ၣ် အိၣ်ထဲတၢ်သွံၣ်လီၤမး တဲဝဲဒၣ် အဝဲန့ၣ် ကိးတၢ်ကွဲး နမ့ၢ်ကွၢ်ဒ်သိးယိၤတၢ်ကွဲးန့ၣ် ဘျုးတခါလီၤ. ခီမီန့ၣ် မၤသံဝဲခဲလၢာ်လီၤ ဘၣ်ဃးလၢတလၢၤန့ၣ် ဒီးအဝဲန့ၣ် တလၢၤမ့ၢ်ဂ့ၤ ပှၤကညီမ့ၢ်ဂ့ၤ လၢအိၣ်ဝဲဒၣ်လၢတၢ်ပၢတၢ်ပြးပူၤလၢန့ၣ် ပှၤကညီန့ၣ် အါတက့ၢ်စံၣ်ထီၣ်က့ၤလၢကစၢၢ်ကျါကလိကျါ ဒီးနမ့ၢ်ကွၢ်က့ၤလၢပကိ ပကိးလၢပကိဟီၣ်ကဝီၤလၢ ဖးဒိၣ်ပျီန့ၣ်န့ၣ် အဝဲန့ၣ် ပှၤကညီဖိဖဲရၢန့ၣ် လၢအသ့ၣ်ညါတၢ်စံၣ်စိၤတဲစိၤရၢန့ၣ် သ့ၣ်ညါလီၤ ပယီၤဟဲလီၤဒုးတၢ်န့ၣ် ပှၤကညီဖိန့ၣ် အိၣ်တုၤဒၣ်လဲာ်အိၣ်တသ့လၢၤဘၣ်န့ၣ် ဘၣ်စံၣ်ထီၣ်က့ၤလၢကစၢၢ်ကျါကလိကျါ စံၣ်ထီၣ်ကဒါလၢတၢ်လူကျါ အဝဲန့ၣ် တၢ်စံၣ်စိၤတဲစိၤန့ၣ် အအိၣ်ကန့ၣ်မး အဃိန့ၣ် ဘၣ်ဃးလၢ အောင်ဇေယျ တၢ်ဒုး လၢအဝဲပယီၤကဟဲထီၣ်မၤန့ၢ်ရၤမတံန့ၣ် အဝဲန့ၣ် ဟံးန့ၢ်ဝဲသးသဟီၣ်လၢ ဟံးန့ၢ်ဝဲသးသဟီၣ်လၢ အောင်ဇေယျ လၢအလောင်းဖယါ အဝဲဒၣ်အစီၤပၤအလောင်းဖယါအစိၤအသးသဟီၣ်မးနီၤ. အဃိန့ၣ် လၢအပူၤကွံာ်န့ၣ် လၢတၢ်တဖၣ်အံၤန့ၣ် ပယီၤတအိၣ်ဘၣ် ခီဖျိလၢ အောင်ဇေယျ တၢ်မၤအဃိန့ၣ်ဒီး ပယီၤန့ၣ်ဟဲလီၤအိၣ်တုၤလၢအံၤလီၤ. ပယီၤဟဲလီၤတုၤလၢအံၤဒီး ပမ့ၢ်ကွၢ်ကဒါလၢယိၤတၢ်စံၣ်စိၤတဲစိၤန့ၣ် တၢ်လၢအယူၢ်ထံယါအီၤန့ၣ် အိၣ်ဝဲဒၣ်လၢအံၤန့ၣ် အိၣ်ယူၢ်ထံယါအိၣ်ဝဲဒၣ်ဖဲတၢ်တခွ့ၣ်တခွါအံၤ ဒီးပယီၤန့ၣ် ခီဖျိလၢတလၢၤဒီးပယီၤန့ၣ် ဟဲခီဖျိလၢယိၤဒီး ယိၤပှၤကညီ ဒီးတလၢၤန့ၣ် မၤသကိးတၢ်အဃိန့ၣ် လၢခံန့ၣ် အလောင်းဖယါန့ၣ် လၢ အောင်ဇေယျ န့ၣ် တစဲးဝဲဒၣ်ဘၣ်အဃိန့ၣ် အောင်ဇေယျ န့ၣ် လဲၤဒုး ကလဲၤဒုးဝဲဒၣ်တုၤလၢအယူၢ်ထံယါန့ၣ် ဘၣ်ဆၣ်သနာ်က့ အောင်ဇေယျ န့ၣ် လဲၤဒုးဝဲတတုၤဘၣ် အဝဲသံ အဝဲသံဝဲဒၣ်ဆိးက့လီၤန့ၣ် လဲၤသံလီၤဒ်န့ၣ် တခံန့ၣ်လၢအဖိခွါထီၣ်ကဒါက့ၤတဂၤမး အဝဲလဲၤဒုးဝဲအယူၢ်ထံယါမး. အဃိန့ၣ် နမ့ၢ်ကွၢ်လၢတၢ်စံၣ်စိၤတဲစိၤဝဲန့ၣ် မ့ၢ်ကွၢ်က့ၤလၢတၢ်စံၣ်စိၤတဲစိၤဖီခိၣ်န့ၣ် ပှၤကညီဒီးပယီၤဒီးတလၢၤန့ၣ် အဝဲဒၣ်အတၢ်ဘံဘူန့ၣ် အိၣ်ထီဘိလီၤ. အဝဲဘၣ်ဃးလၢ လီၤဆီဒၣ်တၢ်လၢ ပှၤလၢတကဲဝဲပယီၤကလုာ်ဘၣ်သ့ၣ်တဖၣ်န့ၣ်လီၤ. ဒီးနမ့ၢ်ထံၣ်ဝဲဟီၣ်ခိၣ်ဂီၤတဘ့ၣ်လၢတလၢၤဆွဲလီၤဝဲန့ၣ် ဟီၣ်ခိၣ်ဂီၤတဘ့ၣ်အံၤန့ၣ် အဝဲ base ဝဲလၢ အဝဲဒိးသ့ၣ်ညါဝဲလၢတၢ်စံၣ်စိၤတဲစိၤဖီခိၣ်လီၤ. တဘျီခါန့ၣ် တလၢၤဒီးပှၤကညီ ဒီးကလုာ်လၢဂၤန့ၣ် သူၣ်ထီၣ်ဝဲဒၣ်အဘီအမုၢ်န့ၣ် ကိးဝဲဒၣ်လၢ မိၢ်ကယံၤ ဝဲန့ၣ် ပယီၤကိးဝဲဒၣ်မိၢ်ကယံၤ ပှၤလၢထီၣ်ဘၣ်ပယီၤကၠိရၢန့ၣ် ကသ့ၣ်ညါဝဲဒၣ် ကမၤလိဝဲဒၣ်အဃိန့ၣ် ဒီးဟီၣ်ခိၣ်ဂီၤဝဲန့ၣ် ဒီးနမ့ၢ်က့ၤကွၢ်ကဒါက့ၤလၢပှၤကညီ ဟီၣ်ခိၣ်ဂီၤဝဲအံၤန့ၣ်ဒီး အဝဲန့ၣ် ပှၤကညီ base ဝဲန့ၣ် ဝဲ 1947 န့ၣ် ပှၤကညီ ဝဲတတူၢ်လိာ်ပယီၤဘၣ်ဒီး ကသူၣ်ထီၣ်ဝဲထံကီၢ်တဘ့ၣ်ကိးဝဲလၢကီၢ်သူလ့ၤန့ၣ် အဝဲန့ၣ် ပှၤဂၤ 700 တၢ်ဆၢတဲာ်ကျါန့ၣ် တလၢၤပာ်ဖဲန့ၣ် တလၢၤပာ်ဒီးပယီၤနာ်က့ပာ်ဒီးကလုာ်လၢဂၤဒီးပာ်မ့ၢ်လဲၣ် ဟီၣ်ခိၣ်ဂီၤဝဲန့ၣ် တၢ်ဒိးသမံသးလၢတလၢၤကၠိ လၢတလၢၤစီၤပၤပၢတၢ်ကၠိ အဝဲန့ၣ် တလၢၤပၢစီၤပၤပၢတၢ်ကၠိအဃိန့ၣ် ပမ့ၢ်ထံၣ်လၢကီၢ်သူလ့ၤလၢ တၢ် 1947 တၢ်ဆၢတဲာ်န့ၣ် အဝဲန့ၣ် ဒိးသမံသးလၢတလၢၤစီၤပၤပၢတၢ်ကၠိ အဝဲန့ၣ် အတၢ်စံၣ်စိၤတဲစိၤန့ၣ် တုၤသးလၢန့ၣ်ညါ အဃိဒီးနမ့ၢ်ကွၢ်က့ၤဝဲဒၣ်လၢ နမ့ၢ်ကွၢ်က့ၤလၢတလၢၤဟီၣ်ခိၣ်ဂီၤန့ၣ် သုကထံၣ်ဘၣ်ဟီၣ်ခိၣ်ဂီၤဝဲန့ၣ် ဟီၣ်ခိၣ်ဂီၤတလၢၤဟီၣ်ခိၣ်ဂီၤဒီးကီၢ်သူလ့ၤဟီၣ်ခိၣ်ဂီၤန့ၣ် တကွၢ်လိာ်သးလၢကိးဂၤ အဃိန့ၣ် အမၤသးယါန့ၣ် အဝဲန့ၣ် အတၢ်အိၣ်သးန့ၣ် လဲၤယါန့ၣ်မ့ၢ်နီၤ အဝဲန့ၣ်ဟီၣ်ခိၣ်ဂီၤဝဲန့ၣ် ဒိးသးလၢတၢ်စံၣ်စိၤတဲစိၤဖီခိၣ် ဒီးတလၢၤန့ၣ် ထီဘိန့ၣ် သုကထံၣ်လၢတလၢၤတဲဝဲဒၣ်လၢ မိၢ်လဲၣ် မိၢ်လဲၣ်န့ၣ် အဝဲန့ၣ်ဘၣ်လီၤ. မ့ၢ်လဲၣ် တဘျီခါန့ၣ် တလၢၤဒီးပှၤကညီန့ၣ် အဝဲမၤသကိးတၢ် အဝဲဒုးအိၣ်ထီၣ်ဝဲ ဘီမုၢ်တခါ ဒုးအိၣ်ထီၣ်ဝဲဒၣ် ပတဲလၢဘီမုၢ်ဒ်တမ့ၢ်ဧါ ဒုးအိၣ်ထီၣ်ဝဲစီၤပၤတၢ်ပၢတၢ်ပြးတခါ အဃိန့ၣ် အဝဲန့ၣ် နမ့ၢ်ဖးလၢတၢ်စံၣ်စိၤတဲစိၤအဃိန့ၣ်ဒီး အဝဲသုကထံၣ်လၢမိၢ်ကိးဝဲဒၣ်လၢမိၢ်လဲၣ် အဝဲန့ၣ် မ့ၢ်စ့ၢ်ကီးပှၤကညီလဲၣ်န့ၣ်မ့ၢ်နီၤ နာ်က့န့ၣ် လၢခံန့ၣ် တၢ်ကဆီတလဲအသးလၢကီၢ်သူလ့ၤသ့ၣ်တဖၣ်န့ၣ် အဝဲန့ၣ်တလၢၤန့ၣ်တူၢ်လိာ်ဝဲမ့ၢ်ဒၣ်န့ၣ်ဘၣ်န့ၣ် မ့ၢ်လၢကဲဝဲဒၣ် ဒီးအဝဲန့ၣ်က့ၤထံၣ်ကဒါလၢဟီၣ်ခိၣ်ဂီၤလၢတၢ်မၤဂ့ၤထီၣ်မၤဝါထီၣ်ဝဲ ပှၤ decorate ထီၣ်ဝဲယါအံၤမ့ၢ်နီၤ အဃိန့ၣ်ဒီး နမ့ၢ်ကွၢ်လၢတၢ်စံၣ်စိၤတဲစိၤန့ၣ် အိၣ်ကွဲးသးန့ၣ် အဝဲအပှဲၤတုၤလီၤ အခီမီန့ၣ် အဝဲဒၣ် ဒီး နမ့ၢ်ကွၢ်လၢခံန့ၣ် ဘၣ်ဃးလၢအလောင်းဖယါန့ၣ် အလောင်းဖယါ ဘၣ်ဃးလၢစီၤပၤပၢတၢ်အလောင်းဖယါကၠိန့ၣ် ကတၢၢ်ဖဲ အဝဲကီၢ်လီၤဝါလဲၤဒုးအလီၢ်ဒီးတၢ်ကတၢၢ်ဖဲန့ၣ်လီၤ. မ့ၢ်လၢအဝဲဟူးဝဲတန့ၢ်လၢၤဘၣ်. ဒီးအဝဲန့ၣ် အိၣ်ဒီးတၢ်စံၣ်စိၤတဲစိၤလီၤတံၢ်လီၤဆဲးအဃိန့ၣ် ဘၣ်ဃးလၢ အောင်ဇေယျ အဝဲဒၣ် operation အောင်ဇေယျ န့ၣ် အဝဲန့ၣ် တၢ်ဒုးတၢ်ယၤမံၤဝဲန့ၣ် ဟံးန့ၢ်ဝဲဒၣ်လၢစီၤပၤ ပယီၤတဂၤလၢ ပကိးလီၤကီလၢဝဲ ပယီၤတဂၤလၢ ပယီၤပာ်ကဲဝဲဒၣ်အမံၤဒိၣ်သၣ်ဒိၣ်လၢ အောင်ဇေယျ န့ၣ်မ့ၢ်နီၤ. အောင်ဇေယျ န့ၣ် အဝဲန့ၣ် အမံၤဒိၣ်သၣ်ဒိၣ်လၢလၢခံန့ၣ် ကဲထီၣ်ဝဲ အလောင်းဖယါ dynasty ကိးဝဲလၢအလောင်းဖယါ အဘီအမုၢ်အတၢ်ပၢတၢ်ပြးမ့ၢ်နီၤ. အဝဲန့ၣ် အမံၤဒိၣ်သၣ်ဒိၣ်အဃိန့ၣ် လၢပယီၤတၢ်စံၣ်စိၤတဲစိၤန့ၣ် မ့ၢ်တၢ်တခါလၢပယီၤပာ်ဒိၣ်ဝဲဒၣ်မး တၢ်တခါအံၤ ခီမီန့ၣ် အဝဲန့ၣ် ကဲဝဲပှၤတဂၤလၢ ကဲဝဲပယီၤတဂၤလၢ ပယီၤဒုးတၢ်တဂၤလၢအမံၤဒိၣ်သၣ်ဒိၣ်လၢဟးဒုးနၢၤတၢ်ဝးဝးလီၤ. ဒီးတကးဒံးဘၣ် မ့ၢ်တဲတၢ်ကတိၤလၢလၢ်န့ၣ် အတဒုးနၢၤစ့ၢ်ကီးထဲလၢ အတဒုးနၢၤစ့ၢ်ကီးထဲလၢဝဲဒၣ် ပှၤကညီတလၢာ်ဘၣ်. အတဒုးနၢၤစ့ၢ်ကီးပှၤကညီတလၢာ်ဒီးဝဲဒၣ်ယိၤစ့ၢ်ကီးဘၣ်. နာ်က့ဟီၣ်ခိၣ်ဂီၤဒီးပကွၢ်က့ၤလၢ အဝဲဟီၣ်ခိၣ်ဂီၤလၢအသီမး လၢအပူၤကွံာ်န့ၣ် ဟီၣ်ခိၣ်ဂီၤတအိၣ်ဘၣ်မး အိၣ်ဒၣ်လၢ နစီၤပၤယစီၤပၤနကဘီပၢတၢ်တကးဘၣ်န့ၣ် ခီဖျိလၢကီၤလၤအိၣ်ဖဲတဖၣ်အံၤန့ၣ် ဟဲလီၤမၤအီၣ်တၢ်လၢတၢ်လီၢ်တၢ်ကျဲတတူၢ်လိာ်ဘၣ်အဃိန့ၣ်ဒီး အောင်ဇေယျ န့ၣ် လဲၤဒုးထီၣ်ဆိဝဲဒီးကီၤလၤသူဒံး ကိးလၢ မဏိပူရ ဖဲန့ၣ် မဏိပူရ န့ၣ် အဝဲဒၣ် အောင်ဇေယျ လဲၤဒုးဝဲဒၣ်န့ၣ် လီၤပှီၤနီၢ်ဆိဒံး လီၤပှီၤအဃိန့ၣ် အဝဲန့ၣ် မ့ၢ်အဝဲဒၣ်ပတဲလဲၣ် လဲၤဒုးဝဲလီၤပှီၤန့ၣ် မဏိပူရ ကီၤလၤဝဲဘၣ်သုးဒၣ်လီၢ်ခံတုၤလၢလီၢ်ခံဒံး ပမ့ၢ်ကွၢ်လၢစဲစိပူၤန့ၣ် တၢ်လၢအလောင်းဖယါ တၢ်ပၢတၢ် အလောင်းဖယါ အလောင်းဖယါကၠိန့ၣ် အတၢ်ပၢတၢ်ပြးန့ၣ် လဲၤဝဲတုၤလၢ အလဲၤဝဲတုၤလၢကီၤလၤသူကီၢ်တက့ၢ်ညါမး ကီၤလၤသူကီၢ်လၢပှၤဆွဲလီၤဝဲခဲအံၤမးနီၤ တၢ်လၢညါခါဒုးထံကီၢ်တအိၣ်ဘၣ်မး အိၣ်ဒၣ်လၢနဒုးမ့ၢ်န့ၢ်တဂၤဒီး နပၢဒုးန့ၢ်မ့ၢ်နၤပၢယဲမး မ့ၢ်ကွၢ်က့ၤလၢမုၢ်မဆါတနံၤညါန့ၣ် အဝဲလဲၤတုၤလၢ အမၤတဖျါဘၣ်တၢ်အံၤ တၢ်ယကမၤဖျါထီၣ်ကဲ ဒီးဟီၣ်ခိၣ်ဂီၤအိၣ်မး ဟီၣ်ခိၣ်ဂီၤ ဟီၣ်ခိၣ်ဂီၤန့ၣ်အိၣ်လီၤမး နမ့ၢ်ကွၢ်လၢကီၢ်န့ၣ် အခီမီန့ၣ် အဝဲဟဲတုၤလၢညါမး အခီမီန့ၣ် မ့ၢ်တဲတၢ်ကတိၤလၢလၢ်န့ၣ် ဘၣ်ဃးလၢအလောင်းဖယါကၠိန့ၣ် မဏိပူရ န့ၣ် အတၢ်ကဟဲတုၤလၢမး ပယီၤပၢတၢ်ကၠိန့ၣ် ဟဲလီၤဝဲဒၣ်တုၤလၢ ဖးလဲၢ်ကံမး အဝဲဒၣ် ပတဲလဲၣ် လဲၤလီၤဖးလဲၢ်ကံမး မ့ၢ်တဲတၢ်ကတိၤလၢလၢ်န့ၣ် တၢ်ပၢတၢ်ပြးန့ၣ် လဲၤဖးလဲၢ်ကံမး ဒီးအဖးလဲၤဖးလဲၢ်ဒီး ပတဲလၢအကဲဝဲတၢ်စံၣ်စိၤတဲစိၤတခါလၢပယီၤပာ်ဒိၣ်ဝဲမး ခီမလဲၣ် အကဲဝဲပှၤတဂၤလၢလဲၤဒုးဝဲ သူၣ်ထီၣ်ဝဲဒၣ်အလောင်းဖယါ တၢ်ပၢတၢ်ပြး အဘီအမုၢ်ကိးလၢ dynasty ဝဲန့ၣ်ဒီး လဲၤပၢဝဲတုၤလၢ ခီမီဟံးန့ၢ်ဝဲလဲၤဒုးဝဲဒၣ်တုၤလၢ ယိၤကီၢ်တၢ်လီၢ် လဲၤဒုးဝဲတုၤလၢတရူးကီၢ်တၢ်လီၢ်မးနီၤ အဃိန့ၣ်ဒီး တၢ်လၢတၢ်ဒုးတၢ်ယၤခဲလၢာ်န့ၣ် အိၣ်ဒီးအမံၤအသၣ်န့ၣ်ဒီး ပမ့ၢ်သ့ၣ်ညါန့ၣ် အဂ့ၤဒိၣ်လီၤ အဝဲန့ၣ် အဝဲဒၣ် ကိးဝဲဒၣ်လၢ အောင်ဇေယျ မးနီၤ အောင်ဇေယျ အဝဲန့ၣ် ကဲဝဲပှၤတဂၤလၢပယီၤပာ်ဒိၣ်ပာ်ကဲဒိၣ်မး အအံၤနမ့ၢ်ကွၢ်လၢ ကဲဝဲဒၣ် ကဲဝဲပှၤတဂၤလၢပယီၤတဂၤလၢအမၤနၢၤတၢ်မး အဃိန့ၣ် ပကိးလၢ အလောင်းဖယါမး ခီမီက့ၤကွဲးဖုၣ်ကဒါဝဲလၢခံဒီး အဖိရဏမးနီၤ အဝဲန့ၣ်အိၣ်ဖျဲၣ်လၢ 1714 မးနီၤ အဝဲဒၣ် ဒီးအဝဲဒၣ်လၢ ဆွ့ဘိ ဆွ့ဘိနီၤ အဝဲသံဝဲဒၣ်လၢ 1760 မးနီၤ အဝဲန့ၣ် ဒီးအဝဲဒၣ်အကဲဝဲပှၤတဂၤလၢပယီၤယူးယီၣ်ပာ်ကဲဝဲမံၤဒိၣ်မး ဒီးအဝဲပတဲလဲၣ် ဘၣ်ဃးလၢတၢ်လီၢ်လၢပှၤဒုးန့ၢ်ကဒါဝဲဒၣ်န့ၣ် အဝဲက့ၤမၤန့ၢ် ဘၣ်ဃးလၢတၢ်လီၢ်လၢပှၤဂၤဝၤဒုးန့ၢ်ဝဲဒၣ်န့ၣ် အဝဲက့ၤမၤန့ၢ်ကဒါဝဲခဲလၢာ်လီၤ. ဒီးအဝဲကဲပှၤတဂၤလၢမံၤဒိၣ်သၣ်ဒိၣ်လၢပယီၤတၢ်စံၣ်စိၤတဲစိၤဒီးပယီၤပာ်ဒိၣ်ပာ်ထီဝဲဒိၣ်မးမး အဃိန့ၣ် နမ့ၢ်ကွၢ်လၢ အဝဲ လၢ Britain တၢ်ကွဲးကဒါလၢအဂၤသီတခါန့ၣ် ပကထံၣ်ကဒီးဖဲအံၤန့ၣ် ပကထံၣ်ဒီးဖဲန့ၣ် အဝဲန့ၣ် အဝဲသူၣ်ထီၣ်ဝဲဒၣ် အဘီမုၢ်ပတဲလဲၣ် အပၢပြးန့ၢ်နၤဖဲ 1752 န့ၣ် ခီမီဝဲဒုးနၢၤဝဲဒၣ် တလၢၤပှၤကညီန့ၣ် တလၢၤဒီးပှၤကညီသူၣ်ထီၣ်ဝဲဒၣ် အတၢ်ပၢတၢ်ပြး ကလဲၤစီၤပၤတၢ်ပၢတၢ်ပြးန့ၣ် အဝဲဒုးလီၤပှီၤဝံၤ ဘျီန့ၣ် အဝဲန့ၣ် အဝဲသူၣ်ထီၣ်ကဒါဝဲဒၣ် အဝဲသူၣ်ထီၣ်ကဒါဝဲဒၣ် အကိးဝဲဒၣ်အလောင်းဖယါ dynasty မး နီၢ်ကီၢ်န့ၣ် ပတဲမးလၢပမ့ၢ်ကိးလၢ အောင်ဇေယျ dynasty န့ၣ် သ့ယဲၢ်လီၤမး အဝဲန့ၣ် လဲၤဝဲဒၣ်ဖးယံာ်လဲၤလဲၤလဲၤတုၤဝဲဒၣ်လၢ ပယီၤကီၤလၤဝါဟဲဒုးအီၤတစုမး ကီၤလၤဝါဟဲဒုးဝဲဒၣ် ကီၤလၤဝါဟဲဒုးဝဲဒၣ်ပတဲလဲၣ် ကီၤလၤဝါဟဲဒုးဝဲဒၣ် ကီၤလၤဝါဝဲပယီၤမးနီၤ အဝဲကွဲးလၢကၠီလဲၣ် အိၣ်န့ၣ် ပရၤ king ဖဲန့ၣ် တၢ်ဒုးတၢ်ယၤန့ၣ် လဲၣ်ကိၢ်လီၤပယီၤန့ၣ်ဒုးသး ဒီး အမ့ၢ်ဝဲတၢ်တခါလၢ တၢ်လၢပယီၤန့ၣ် အဝဲတၢ်ဒုးတၢ်ယၤကိးခါဒဲးန့ၣ် အကဲန့ၣ် အသူဝဲဒၣ်အမံၤ အသူဒၣ်ဝဲအမံၤတခါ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  အသူဝဲဒၣ်အမံၤလၢတၢ်ဒုးတၢ်ယၤအမံၤလၢအစီၤလိၣ်စီၤပၤအမံၤလၢပှၤဒုးတၢ်ယၤတၢ်အမံၤန့ၣ်အိၣ်လီၤ. ဒီးသုမ့ၢ်အိၣ်လၢပယီၤကီၢ်န့ၣ် သုကသ့ၣ်ညါလီၤ ပယီၤန့ၣ် အကဘီထံမ့ၢ်ဂ့ၤ အကဘီယူၤမ့ၢ်ဂ့ၤန့ၣ် ကိးန့ၢ်ဝဲဒၣ်ထဲလၢအစီၤပၤသ့ၣ်တဖၣ်အမံၤခဲလၢာ်လီၤ. စီၤပၤအမံၤပှၤလၢအဒုးတၢ်မံၤဒိၣ်သၣ်ဒိၣ်သ့ၣ်တဖၣ်အမံၤလီၤ. အတကိးန့ၢ်ဝဲလၢတၢ်မံၤကျိာ်ကလာ်ဘၣ်. အဃိန့ၣ် သုမ့ၢ်တနာ်ဘၣ်န့ၣ် သုလဲၤဝဲပယီၤခဲကနံၣ် ယသးလၢပယီၤကဘီထံ အပှ့ၤဝဲကဘီထံမ့ၢ်ဂ့ၤ တဘျီဃီကဘီယူၤမ့ၢ်ဂ့ၤ အဝဲန့ၣ် အမံၤသၣ်လၢတၢ်တခါလၢမ့ၢ်ရ့ဒိၣ်ရ့ဒိၣ်န့ၣ် ကိးန့ၢ်ဝဲလၢအစီၤပၤသ့ၣ်တဖၣ်အမံၤ မ့တမ့ၢ်လၢ ပယီၤလၢအဒုးတၢ်မံၤဒိၣ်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 သ့ၣ်တဖၣ်အမံၤခဲလၢာ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သး အဃိန့ၣ်ဒီး ပှၤလၢကပာ်ဖှိၣ်ဝးဖှိၣ်ဝဲဒၣ်ကီၢ်ပယီၤသ့ၣ်တဖၣ် ကဒုးသူၣ်ကဒုးကဲထီၣ်ဝဲကီၢ်ပယီၤလၢ federal သ့ၣ်တဖၣ်န့ၣ် အကြၢးမၤလိဝဲဒၣ်ပယီၤတၢ်စံၣ်စိၤတဲစိၤ တၢ်လၢယအဲၣ်ဒိးတဲန့ၣ် တၢ်လၢပှၤတကလုာ်တကလုာ်န့ၣ် အိၣ်ဒီးတၢ်စံၣ်စိၤတဲစိၤန့ၣ် တၢ်လၢတၢ်တခါန့ၣ် အဃိန့ၣ် အဝဲကွဲးလၢကၠီပျီအံၤန့ၣ် အဝဲဒၣ် ကိးဝဲ အဝဲ အလောင်းဘုရား last campaign အခီမီ တၢ်လၢတၢ်ကတိၤ campaign န့ၣ် ပှၤကညီဖိတနီၤနီၤန့ၣ် အတနၢ်ပၢၢ်ဝဲဘၣ်နၤဘၣ်. အဝဲဒၣ်အံၤ တၢ်ကတိၤ campaign န့ၣ် campaign န့ၣ် ပှၤကညီဒီးတနီၤနီၤန့ၣ် အနၢ်ပၢၢ်ဝဲဒၣ်လၢတၢ်ကတိၤ campaign တၢ်လၢကိးလီၤဝဲတၢ်ကတိၤ campaign န့ၣ် တၢ်သူအသ့ကလုာ်ကလုာ်လီၤ. အဝဲန့ၣ်သူဝဲဒၣ်လၢ အလောင်းဘုရား last campaign အလောင်းဘုရား တၢ်ဒုးတၢ်ယၤလီၢ်ခံကတၢၢ်ဝဲန့ၣ် တၢ်လၢတၢ်ကတိၤန့ၣ် အဝဲဒၣ်တၢ်ကတိၤ campaign န့ၣ် တၢ်ဒုးတၢ်ယၤ တၢ်ဒုးတၢ်ယၤ အဝဲအကျဲသနူသ့ၣ်တဖၣ် တၢ်မၤကျဲသ့ၣ်တဖၣ် အဃိန့ၣ် အဒိခဲခဲအံၤသီလၢသုထံၣ်လၢပှၤကညီကျါ လၢပူၤကွံာ်ပှၤမၤတၢ် ပှၤမၤဃုာ်တၢ်က့တခါ ကိးဝဲဒၣ်လၢသီသံၣ်ခိၣ် campaign န့ၣ် တၢ်လၢသီသံၣ်ခိၣ် campaign စံးန့ၣ် သီသံၣ်ခိၣ်တၢ်ဒုးတၢ်ယၤတၢ်မၤကျဲ ခီမီန့ၣ် အဝဲန့ၣ် တမ့ၢ်လၢ campaign တမ့ၢ်လၢပှၤလဲၤဝံထီၣ်ဒီးထဲဂၤဖျၢၣ်ဂၤဖျၢၣ် ပှၤကလဲၤမံလီၤဒီးပှၤကလဲၤအီၣ် ပှၤကလဲၤမံနီၤအီၣ်ဝဲဒၣ်ကိၣ်ပီၤမိၢ် ပှၤကလဲၤမံနီၤအီၣ် ထိးညၣ်ကၢ် ဆီညၣ်ကၢ်တမ့ၢ်ဘၣ်. မ့ၢ်တဲဝဲဒၣ်ဒ်သိးလၢ အလောင်းဘုရား campaign န့ၣ် အလောင်းဘုရား တၢ်ဒုးတၢ်ယၤတၢ်မၤကျဲ အယဲသိးလၢသူဝဲဒၣ်ကတိၤ သီသံၣ်ခိၣ် campaign အဝဲန့ၣ် သီသံၣ်ခိၣ်တၢ်ဒုးတၢ်ယၤတၢ်မၤကျဲ အဝဲန့ၣ် အဝဲန့ၣ် campaign တၢ်ကတိၤရဲၣ်န့ၣ် အဃိန့ၣ် အဝဲန့ၣ် ကွဲးဝဲပာ်လၢကၠီလီၤမး ကွဲးဖဲန့ၣ် ခီမီန့ၣ် ခီမီန့ၣ် ယသိးယတဲမုၢ်ကီၢ်န့ၣ် ခီမီဒုးဝဲတဆီဆီလဲၤတုၤလၢတနီသရ့ၣ် ခဲခဲအံၤန့ၣ်မး တုၤလၢအယူၣ်ထယါလဲၤဒုးဝဲဒၣ်အဝဲန့ၣ် မ့ၢ်ဒၣ်အလောင်းဘုရား မ့ၢ်ဒၣ်အောင်ဇေယျတၢ်မၤခဲလၢာ်လီၤ. မ့ၢ်အဝဲန့ၣ် အကွဲးဖျါကတၢၢ်လီၤ. ဒီးပမ့ၢ်နမ့ၢ်ဖးအီၤလၢတၢ်စံၣ်စိၤတဲစိၤ နမ့ၢ်ဖးလၢ တၢ်မၤနီၣ်မၤဃါပူၤန့ၣ် အိၣ်ခဲလၢာ်လီၤ. အဃိန့ၣ် တၢ်လၢပှၤကညီန့ၣ် တဘျီတခီၣ်န့ၣ် ပကဘၣ်ကွၢ်မၤလိက့ၤ ပကတၢ်စံၣ်စိၤတဲစိၤဒီး ပကဘၣ်မၤလိစ့ၢ်ကီး ပဒုၣ်ပဒါတၢ်စံၣ်စိၤတဲစိၤမး အဝဲဒၣ် တၢ်လၢ ပှၤတကလုာ်တကလုာ်န့ၣ် အိၣ်ဒီးတၢ်စံၣ်စိၤတဲစိၤအဃိန့ၣ် လၢတၢ်လီၤစၢၤလီၤသွဲၣ်လၢၤလၢတၢ်စံၣ်စိၤတဲစိၤအဖီခိၣ်န့ၣ် တဘျီတခီၣ်န့ၣ် နအိၣ်ဃုာ်တသ့ဘၣ် နအီၣ်ဃုာ်တသ့ဘၣ်န့ၣ် နဘၣ်အိၣ်လီၤဖးလီၤမး တၢ်လၢယအဲၣ်ဒိးတဲန့ၣ် ခီမီန့ၣ် တၢ်လၢအဝဲအံၤ တမ့ၢ်လၢတၢ်တနံၣ်ခံနံၣ်ဘၣ်. အဝဲန့ၣ် နကွၢ်ကွၢ်မးလၢအနံၣ်လဲၣ်န့ၣ် အအံၤန့ၣ် လၢ 1714 န့ၣ် အဝဲန့ၣ် ပယီၤဒီးပှၤကညီန့ၣ် ဒုးလိာ်သးလဲၣ်န့ၣ်လံ. တမ့ၢ်ဒုးလိာ်သးခဲအံၤဘၣ်. နကွၢ် 1774 န့ၣ် အအံၤန့ၣ် ကွဲးဝဲဒၣ်လၢတလၢၤ တလၢၤဖဲလဲၣ် တလၢၤလဲၤမၤန့ၢ်ဝဲဒၣ်အံၤ ဖဲလၢတဲ အဝဲ 1753 န့ၣ် he captured မ့ၢ် Irrawaddy and went to offensive southern Myanmar. He then went and led off a campaign into the Mon country, and he founded a new part of this called Yangon. အခီမီန့ၣ် အဝဲပတဲလဲၣ် အဝဲဒုးန့ၢ်ဝဲတၢ်လီၢ်တခါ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 မး ပတဲဒီးအဝဲကွဲးလီၤဝဲလၢ highlight ဝဲလၢ အဝဲ Mon တဲဝဲ the Mon king Pegu and capture Irrawaddy, put end to Myanmar ruling Toungoo dynasty ဒၣ်. ခီမီန့ၣ် တလၢၤန့ၣ် အဝဲဒုးဝဲဒၣ်လၢခံ ပတဲလဲၣ် ဒုးလၢပကူန့ၢ်လီၤလၢခံန့ၣ် ပတဲလဲၣ် ဘၣ်ဃးလၢ Irrawaddy န့ၣ် အစိၤကတၢၢ်မး ဖဲ 1752 န့ၣ် Irrawaddy န့ၣ် အစိၤကတၢၢ်ဖဲန့ၣ်လီၤမး အစိၤကတၢၢ်ခံနံၣ်လီၤ. ဒီးလၢခံန့ၣ် တုၤလၢ အောင်ဇေယျ န့ၣ် ဂဲၤဆၢထၢၣ်ကဒါလီၤန့ၣ် အောင်ဇေယျ ဒုးကဒါလီၤန့ၣ် ပတဲလဲၣ် တလၢၤနာ်က့န့ၣ် အဝဲဒၣ် ပတဲလဲၣ် တလၢၤနာ်က့န့ၣ် အဝဲဒုးကဒါတလၢၤဒီးပှၤကညီန့ၣ် လီၤပှီၢ်မးနီၤ. ဒီးအဝဲ 1957 န့ၣ် ကွဲးဝဲဒၣ်န့ၣ် အဝဲမၤန့ၢ်ကဒါပကူမးနီၤ. အဝဲန့ၣ် ဟံးန့ၢ်ဝဲပှၤမ့ၢ်လီၤ အလီၤပၢ် effective control over the whole area under the one dynasty ခီမီန့ၣ် တၢ်လၢ Toungoo dynasty န့ၣ် အဝဲက့ၤမၤန့ၢ်ဝဲလၢကၠီလီၤလၢ အောင်ဇေယျ အဃိန့ၣ်မးနီၤ. ပှၤတဂၤအံၤမးနီၤ အဝဲန့ၣ် မ့ၢ်ဒၣ်ပယီၤတၢ်စံၣ်စိၤတဲစိၤတစဲးတမှဲလၢယအဲၣ်ဒိးဟ့ၣ်ခီဟ့ၣ်နီၤတၢ်လီၤ. အတသုမ့ၢ်အဲၣ်ဒိးဖးဒိၣ်ဒီဒူၣ်ဒီးလၢကလံၤကျါန့ၣ် ပှၤကွဲးဝဲဒၣ်လၢ နမ့ၢ်လၢဖးလၢ Britannica အပူၤန့ၣ်အိၣ်, မ့ၢ်ဖးလၢပယီၤတၢ်စံၣ်စိၤတဲစိၤပူၤန့ၣ်အိၣ်, နမ့ၢ်ဖးဝဲဒၣ်လၢ ကိးဝဲ World History န့ၣ်အိၣ်မး ဘၣ်ဃးလၢပယီၤတၢ်စံၣ်စိၤဒီး အဝဲန့ၣ် အောင်ဇေယျ န့ၣ် အောင်ဇေယျ န့ၣ် အဝဲန့ၣ် အကဲဝဲပှၤတဂၤလၢပယီၤတၢ်စံၣ်စိၤတဲစိၤပူၤန့ၣ် ကဲပှၤတဂၤလၢ ပှၤဒုးတၢ်ယၤတၢ်တဂၤလၢအအၢသီကတၢၢ်လီၤမး. ကဲဝဲဒုးတၢ်န့ၣ် အဒုၣ်ဒါန့ၣ် မုၢ်မုၢ်ခွါခွါမၤသံဝဲလၢကၠီၣ်ဒိၣ်ဒိၣ်ဆံးဆံး မၤသံဒီတဝီလီၤ. တုၤဒၣ်လဲာ်လၢတလိၤတလၢၤန့ၣ် ဘၣ်လီၤတူာ်မး မ့ၢ်တဲတၢ်ကတိၤလၢလၢ် အဃိန့ၣ် တုၤဒၣ်လဲာ်လၢပှၤကညီနာ်က့န့ၣ် ဘၣ်စံၣ်လၢကစၢၢ်ကျါကလိကျါမး. အဝဲန့ၣ် အောင်ဇေယျ အဝဲန့ၣ်နီၤ တိၢ်နီၣ်ဃာ် အောင်ဇေယျ အဃိန့ၣ် ပယီၤကဟဲထီၣ်မၤန့ၢ်က့ၤရၤမတံန့ၣ် ကိးန့ၢ်မံၤလၢ Operation အောင်ဇေယျ အခီမီန့ၣ် ပှၤအိၣ်လၢဒူဖိတဝီဖဲဒၣ်န့ၣ် မ့ၢ်ချုးဒုးမၤသံခဲလၢာ်လီၤ. အဝဲန့ၣ်လၢတၢ်သးကညီၤတအိၣ်ဘၣ်မး အဝဲန့ၣ် ယအဲၣ်ဒိးတဲပၠး အဂ့ၢ်ဖုၣ်ကိာ်ဖိမ့ၢ်နီၤ မ့ၢ်တၢ်ဟ့ၣ်ခီဟ့ၣ်နီၤလီၤဝဲ မ့ၢ်မၤလိလၢအဂ့ၢ်တဆီတဆီဒုး လီၤတံၢ်လီၤဆဲးဒုး တ့ၢ်တၢ်ဖးအံၤကံမ့ၢ်နီၤ တဲပၠးလၢချ့လီၤ.